လၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိ ကိးဖိဒိၣ်ဖိကိးဂၤဒဲး, ပုၢ်ဖိဝဲၢ်ဖိ ကိးဖိဒိၣ်ဖိ တၢ်ထီၣ်ညါဒီး ပကလၢကါပူၤတပျၢ်နီၤ, ဟးလၢတကူးလါတဃါလါမးမး ပုၢ်ဖိဝဲၢ်ဖိ, ဟးလၢကါပူၤဒီး ဒိးပၠးန့ၢ်သုတၢ်မုာ်စဲးမုာ် ပုၢ်ဖိဝဲၢ်ဖိနီၤ, ပကလဲၤလီၤဟးလၢ ပဒီပုၢ်ဝဲၢ်စီၤပျၢ်အိၣ်နီၤ, တိၤလိာ်သးပဖးယံာ်လံ, တိၤလိာ်သးလၢယပုၢ်ဒ့, ဒ့ဆါလါအဲၣ်နီၤ, ပကလဲၤဟးလၢန့ၣ်ဖဲန့ၣ်နီၤ, ဝဲဘိတဝီတဖျၢၣ်ဃီလီၤ ပုၢ်ဖိဝဲၢ်ဖိနီၤ, အဝဲမၤတၢ်ဒီး ဘၣ်ဃးလၢ အဝဲအိၣ်လၢယိၤကီၢ်ဒီး ဘၣ်ကဲယိၤသုးနီၤ, အိၣ်သးကဲပှၤကညီသုးကဲ, ပှၤကညီသုးဒီး အိၣ်လၢထံဝါဘၣ်, မ့ၢ်ကံမးမးလီၤ, ပှၤမ့ၢ်ဘျဲးဘၣ်နၤ, မ့ၢ်ဘၣ်ဘျဲးဘၣ်နၤ, ပှၤသးက့ၤလၢစကီဘံယၤ စကီဘံယၤ အမဲာ်သၣ်လီၤကလဲၣ်, စကီဘံယၤ, မဲာ်သၣ်လီၤဝဲဒၣ်မိၢ်အလူဧါ, မိၢ်အလူဒီး မ့ၢ်ဘျဲးဒီး သဒၣ်ရ့ဘျဲးလီၤ သဒၣ်ရ့လီၤကထၢၣ် မ့ၢ်လီၤ နီၢ်ခါခါအံၤလီၤ, နီၢ်ခါလီၤ ပုၢ်ဖိဝဲၢ်ဖိနီၤ ဖဲမနၤပလဲၤမၤစၢၤ အဝဲဒၣ်ကုၢ်ဒ့ဝံၣ်ဖီ အဝဲဒၣ်ထီၣ် ဟံၣ်ထီၣ်ဆဲး ထီၣ်ဆဲးသီဘၣ်လီၤနီၤ, ပကဲဆဲးဖိဖျၢၣ်ကိးဘၣ်ယွၤ, ပလဲၤဖီကစၢၤတၢ်တစဲးတမှဲးနီၤ, ဝဲဒၣ်ခါခါပကလဲၤနီၤ ပဘၣ်တကိးနီၤ. တဲဝဲဒၣ်လၢဘျုးဒ်ယဲကဲနီၤ, အပတီၢ်မၤဘၣ်တၢ်ကျဲ နနနန ဝဲဒၣ်ထီၣ်ဒီးကစၢၢ်လီၤ ပုၢ်ဖိဝဲၢ်ဖိနီၤ, ကစၢၢ်တဘိလၢညါ ပှၤတလ့ၣ်လိၤဘၣ်, ပှၤတလၢယါဒီးဘၣ်ခါဒီး စကဲးဘၣ်ပရၢဃ့ယလီၤနီၤ, လၢန့ၣ်ပာ်န့ၣ် လၢလၢပဖးကီးန့ၣ်, တရူးမ့ၢ်လၢဟါ, မ့ၢ်လၢ, အိၣ်ဘၣ်, ဝဲကတုၤလီၤဒီး မဲၢ်တရူးတဝီလီၤလံ ပုၢ်ဖိဝဲၢ်ဖိနီၤ, လၢပလဲၤဆါဘျါမ့ၢ်တလဲၤအိၣ်ဒီး ပူၤဝဲကျိဒီး ထီၣ်လီၤထီၣ်လီၤလီၤ ပုၢ်ဖိဝဲၢ်ဖိနီၤ, လၢန့ၣ်တပၤဒီးကီၢ်သူလ့ၤနီၤ. တၢ်တဝီဒၣ်အိၣ်တကယၤညါဒီး, ဃိးဆံဒီး, ဃိးဆံဒီးနီၤ အဝဲယၤဖးကျဲညါဒီး ကလဲၤမဲၢ်တရံးလံနီၤ. ခိၣ်ကၠိဖးန့ၢ်ဝဲ. လၢဒီပုၢ်ဝဲၢ်စီၤပျၢ်ဟံၣ်ဒီး မူခိၣ်ဘၣ်ကၠိဒီ မူခိၣ်ဝဲကၠိတကုာ်, အဝဲဒၣ်အကၠိဘၣ်တကုာ်နီၤ. မူခိၣ်ဒၣ်တဃူလၢၤဒီး ပှၤကညီဖိ ပှၤကအိၣ်ဃူန့ၢ်လၢၤဝဲလဲၣ်နီၤ. အစ့ၢ်ကီးဘၣ်, မူခိၣ်ဒၣ်မ့ၢ်တဃူလၢၤလီၤ ပှၤကအိၣ်ဃူန့ၢ်လၢၤဝဲလဲၣ်နီၤ. ဃူန့ၢ်လၢၤဘၣ်နီၤ. ကၠိတကုာ်, ကၠိတကုာ်, အိၣ်ပတုာ်တကုာ်ဒီး, ဝဲဒၣ်မၤတသ့, မၤတသ့နီၤ. ပဒီပုၢ်ဝဲၢ်စီၤပျၢ်လၢကျဲ ဒီပုၢ်ဝဲၢ်စီၤပျၢ်လဲၤလၢပှၢ်ပူၤနီၤ, ကဲမၤတပှၢ်အံၤလီၤ, ပုၢ်ဖိဝဲၢ်ဖိ, ကဲထီၣ်ပှၤအိၣ်မူဖဲအိၣ်မူန့ၣ်ခါဒီး ဘၣ်မၤနီၤ, တမၤဘၣ်ဒီး အီၣ်ဘၣ်ဘၣ်, မၤလံန့ၣ် လဲၤလၢတပျၢ်အိၣ်ဒံးနီၤ. န့ၣ်ဒီး ပဟးလၢကွဲယဲလီၤနီၤ, အိၣ်ဘၣ်ဟးဘျီဘျီနီၤ, ဟးသူၣ်မံသးဖှံ, ဘၣ်ဟးကသုၣ်ဟးကသီနီၤ, ပုၢ်ဖိဝဲၢ်ဖိနီၤ. လၢစကီးပယၤဒီး နီၢ်မးဒီးမိၢ်အလူလံဧါ, နီၢ်မးမိၢ်အလူဒီး ယဲၢ်ကုၢ်အီၤယဲန့ၣ်. ထီၣ်လၢ်ဝဲသူၣ်ဝဲဝံၤဆိဒီး, ဒီပုၢ်ဝဲၢ်စီၤပျၢ်တဝီလၢမိၢ်ဖးဆါတဟဲဒီးယဲဘၣ် ပုၢ်ဖိဝဲၢ်ဖိနီၤ, နီၢ်နီၢ်အိၣ်ကးကျဲမုၢ်ဃၢၤ မိၢ်ဘၣ်ဟဲနီၤ. ပှၤမိၢ်ပျံၤကျါဘၣ် သူဝဲကွၢ်လဲၤလဲၤညါ. ဝဲလီၤလၢပၢ်, ဒုးဟဲလီၤတုၤဒီးလၢဒီပုၢ်ဝဲၢ်စီၤပျၢ်ဟံၣ်နီၤလံ, ပုၢ်ဖိဝဲၢ်ဖိနီၤ. ဖိသၣ်ဃံဆါဖဲန့ၣ်ဒီး ကနၣ် ယဘျဲဆၢထၢၣ်တကဲလၢၤဒီး ဝဲဒီး တုၤဒီးလၢဒီပုၢ်ဝဲၢ်အိၣ်ဒီးလံနီၤ, မ့ၢ်မုၣ်ကနီၤပၢ်အံၤ ဘၣ်အီၣ်လီၤ ပုၢ်ဖိဝဲၢ်ဖိနီၤ, မုၣ်ကနီၤပၢ်အံၤ အါတက့ၢ်လၢသံဒိၣ်လီၤ, ဖိသၣ်ခွါဘၣ်ဘၣ်လူၤအီၤမးမး ကလဲၤထီၣ်တဘျီဘျီ လဲၤဘျီဘျီလၢတတုၤ, ကီးယတဘၣ်လဲၤမးတခီလၢထီၣ်ဒီး ယလဲၤခံခီ အဝဲခီယလဲၤ, နလဲၤ, ယလဲၤကၠီကညါ, ခံခီ, လၢခံဆံ, ပုၢ်ဖိဝဲၢ်ဖိနီၤ အဝဲဒီး ပတိၢ်လိာ်သးလၢပုၢ်လၢဝဲၢ်ဒီး အဝဲပမိၢ်ပပၢ်ဖံဖု လၢခံလၢပျၢၤ တၢ်အီၣ်တၢ်အီနီၤ, မ့ၢ်ဒုးသူလၢာ်ထီၣ်လံယဲနီၤ, အီၣ်က့မ့ၤတပှၤယဲဒီး, ဖီညၣ်ဘိ လဲၤဟံးညၣ်ကီၢ်လဲၣ်န့ၣ်, မ့ၢ်ဒီပုၢ်ဝဲၢ်စုလီၤတၢ်ဒုၣ်ဒွဲၣ်တအိၣ်ဘၣ်, အီၣ်ဘဲမး, ဒီပုၢ်ဝဲၢ်ယဖီထိၣ်ဖဲမၤပၢၤန့ၣ် မ့ၢ်လိၣ်လၢယလီၤဘဲဒိၣ် ယအီၣ်ယသၣ်တဟီဒီး အီၣ်ယမုၢ်ဆ့ၣ်ထီၣ်, အဝဲဒၣ် ယသးကတုၤလၢဖးအါတဂ့ၤ အီၣ်တဂၤကကိးမးဟီအီၤလၢဒီး မၤတဂ့ၤတနၤဟးလီၤဘဲယိၤ စုနီၤသဲခီနီၤ, ယကဲယခိၣ်ခီဖဲမၤ ယကီၢ်ပယၤန့ၣ်, ယအီၣ်မ့ၤတလီခီန့ၣ် ယအီၣ်တၢ်ညၣ်နီတလိၣ်ဘၣ် ပှၤယလီၤဘဲယကသံမးတခီ, တၢ်လၢ အဝဲ နတဲခူၣ်ခီဒုန့ၣ် အပူၤမ့ၢ်တကတၢၢ်ဘၣ်ဒီး ကခူၣ်တလၢပူၤ ကတၢၢ်ဒီး လၢသးအိၣ်ဝဲလၢ ယစကီပယၤ န့ၣ် ဖျးပှၤပဂၤယဲကွၢ် ဖျးတဒဲး စကီပယၤ ဂ့ၤယဲလၢအဝဲန့ၢ်ဝဲတခိးခံခွဲး အဝဲန့ၢ်ခွဲးခံခွဲး ယဒီပုၢ်ဝဲၢ်အမၤ အဝၢ်ထီၣ် ကဲအီၤကပိာ်န့ၣ် ခံတီၤန့ၣ် ခီလၢ ခီခိၣ်ဘၣ်ယဲန့ၣ်နီတဒုဘၣ် သးဝဲန့ၣ်အ့ၣ်ကလီက့ၤဝဲဃီ အအ့ၣ်ကလီဘၣ် အပူၤန့ၣ်အိၣ်ကဘူးဘူးလီၤ ဘူးကဖျိထီၣ်န့ၣ်နီၤ အခီယမ့ၢ်နခူၣ်တဂၤဆဲးဘၣ်လၢသွး ခူၣ်ဘၣ်ဒ်လၢဖီလာ်ဘၣ် ယတဲယသရၣ်န့ၣ် ခူၣ်ဝဲဒုး ခူၣ်ခူၣ်ခူၣ်ဝဲ လဲၤဘိတထံ ဘိ ခူၣ်တကဲလၢဒဲးထံဘိဝဲ တဲကဖျိထီၣ်ကန့ၣ်ဒီး ထံဝၢ်လီၤယတၢ် အဝဲဒီးထီၣ်ခွ့ဝံၤဘၢယဲအံၤဒီး လၢပာ်လၢကၢ်ကျါ အတၢ်ပဝၢ်ထီၣ်ဝဲလၢနၢ်ပီၤဆူန့ၣ် ပှၤသးသးဘျါသံက့ၤဒဲး ခီယန့ၣ် ခီယန့ၣ် နခိၣ်ခံဂၤအီၣ်ဘၣ်ဘၣ် တၢ်ဆိကမိၣ်လၢ တၢ်စံၣ်ထီၣ်တၢ်နသးနါဟူ တၢ်ဆိကမိၣ်လၢအဝဲ အခွ့ဝံၤလီၤရံးဒဲး မ့ၢ်တၢ်သးခိးဃးဃးထွဲလၢကၢ်ကျါ တအိၣ်ဘၣ်တမံၤအိၣ်မံၤမံၤ တသ့ၣ်ညါ ညၣ်မ့ၢ်အိၣ်ဘၣ်မး အလိၣ်လိၣ်ညၣ်ဝဲ မ့ၢ်အီၣ်မ့ၢ်အီၣ်မိၢ်တိၢ်သၣ်တိၢ်ကျဲ ခီမ့ၢ်ဧါ ဟဲလီၤအီၣ်မ့ၤလဲၣ် အီၣ်မ့ၤဝံၤကကါ ဒီး ဘၣ်ဒီး ပှၤအီၣ်မီက့ၤမီသးကဲ ပှၤတုၤဒံးဘၣ်အီၣ် လဲၤ ဖးဘၣ်မူလဲၤညါကီၢ်လဲၣ်ဝဲဒီး မ့ၢ်အိၣ်ဘၣ်ဟံး အီၣ်ထီၣ်ညါကိးဂၤ ဝဲဒၣ်အီၣ်ခီမံၤဒီးလၢပှၢ် မ့ၢ်ကီၢ်လီၤမံၤညါအီၣ်ခီမံၤ လဲၤဟံးလၢနၤန့ၣ် ကဲကီၢ်လီၤမံၤဒီးပအီၣ်ဒီး အဝဲထီၣ်ညါဒီး ဟံးညါန့ၣ် ညါမ့ၢ်ဘၣ်ဟံးထီၣ်ညါန့ၣ် ဘၣ်ဘၣ်မ့ၢ်အီၣ်ပျဲဝဲညါဃိလၢ အဒိတခါန့ၣ်အီၣ်ဝံၤ ဘၣ်ဖဲ ယၤ အဝဲ အံၤ လဲၤဟံး ညါကီၢ်လဲၣ်မ့ၢ်အိၣ်န့ၣ် ဟံးညါကီၢ်လဲၣ်နီၢ် 3 ကံလိနီၤ 3 ကံလိ မ့ၢ်တအိၣ်ဘၣ်ဟံးထီၣ်ညါ ထီၣ်ညါ 3 ကံလိ 3 ကံလိ 2 ကံလိ အီၣ်လၢၤဘၣ် 3 ကံလိ ညါကီၢ်လဲၣ်အိၣ်ဘၣ်ဒီး ထီၣ်ညါ 2 ကံလိ ညါကီၢ်လဲၣ်မ့ၢ်အိၣ် ညါကီၢ်လဲၣ် 3 ကံလိ ဝဲပတိၢ်လီၤသးဘၣ်ဖးအါယံာ်ထီၣ်လီၤလံနီၤ တဲလီၤဝဲလၢဒီပုၢ်ဝဲၢ်အိၣ် ဘၣ်ဒီးတၢ်စူၤယဲ ပုၢ်ဖိဝဲၢ်ဖိနီၤ အဝဲ နဃုအီၣ်ဃုအီတၢ်လၢပှၤ စံးပံၤ စံးတပံၤဘၣ် တနံၤယဆဲးဒီးကွၢ်ကီ ယလဲၤကွၢ်က့ၤတဘၣ်လၢ ယမၤကဘၣ်လၢပှၤ ယဟး ယဂဲၤက့ၤ ယဘၣ်ထူၣ်ကစၢ်လၢကီကွၢ်ကီ အဘၣ်ချုးဘၣ်သးညါတၢ်ပှၤဘီဘီချံအါ ကွဲဒီးကုလီၤ ဘၣ်ခီၣ်ပှၤကၠီဝဲ တဲတၢ်ဝဲ န့ၣ်အဘၣ်သးခု ယဟးကဲက့ၤလၢညၣ်ဂု မၤက့ၤညၣ်ဂု ယဘၣ်ဆါခုဝဲ ယဟးဆါဝံၤဝီၤ ယကသ့ၣ်ခီၣ်ခီၣ်ဘၣ်ဘၣ်သ့ဒီးဝဲတိၢ်ဘၣ်ပူၤ ယတဲကါဟဲခိၣ် ယတဲဒါစ့ၢ်ကီး ပာ်စ့ၢ်ကီးန့ၣ်ကဟဲကြီ အကွၢ်ဃီဝဲတဲ မၤဒီပုၢ်ဝဲၢ်ဒီး မၤကိးမံၤအဝဲကဲက့ၤယတဲ ယဟဲက့ၤလၢကျဲယတဲဒီပုၢ်ဝဲၢ်ခိးတၢ်ဖးယံာ်လီၤသ့ၣ်ညါဘၣ် ကျီလီၤနၤလီၤနလိၣ်တဲ ကလိၣ်ယၤလီၤကၠီ ဘၣ်သးဒီးထိလိၣ်ယၤ ယက ယကွၢ်လၢန့ၣ် ဘၣ်ဘၣ် ဘၣ်ခိၣ်အိၣ်ဘၣ် ယဘၣ်ဘျါဒီး အဘၣ်တဲ တၢ်ဖိဃၢ်အိၣ်ကျါန့ၣ် အရံးဝဲခိၣ်ရူဖိန့ၣ်ဘျီ အတဲကဒီးပှ့ၤန့ၢ်ခိၣ်ဃီဆ့ညါခီလီၤလီၤ ဒီးအဝဲထိၣ်ဘ့ၣ် ထံဘ့ၣ်ယၤလဲၣ် အမဲအ့ၣ်မးယဲတဘၣ်ဝဲ ပြဲပြဲပြဲဘၣ်ထးဖဲ အကိၣ်ဟဲကျီဒီး တၢ်စူၤယၤဃုအီၣ်တၢ်ခါတၢ်တဘၣ် ခးအီၣ်ကွၢ်ညၣ်ဒီး ထံဒိၣ်ဘၣ်ပူၤဘၣ်ကျဲ စ့ၢ်ကီးမ့ၢ်မ့ၢ်နဃုန့ၢ်မီၢ်အလူတဂၤ မီၢ်အလူနီၢ်ဂၤဖဲ မီၢ်အလူ လၢဘီဘီလၢ အဟးထီၣ်ကိးနၤကိးနၤ စ့ၢ်ကီးမ့ၢ် ဃုက့ၤအဝဲဒၣ် အမိၢ်လၢတၢ်ဂၤန့ၣ် နီၢ်ဒိကဲးနီၤ နီၢ်ဒိကဲး လၢကံလိ 100 ဘျဲၣ် ကံလိ 100 ဘျဲၣ်လီၤ မ့ၢ်လီၤထဲ အဝဲမ့ၢ်ထၢဂၤန့ၣ်ကဲနီၤ ဝဲဒီးပုၢ်ဖိဝဲၢ်ဖိ ဟဲတုၤလၢဒီပုၢ်ဝဲၢ်အိၣ်ဒီး လၢဟဲတုၤဒ်အီၤ လၢခိးခီၣ်ထံးလီၤဝဲနီၤ ဟဲတုၤအီၣ်လီၤဝဲဒီး ပှၤဒီပုၢ်ဝဲၢ်မုၣ်ဖီဝဲဒၣ် နမူနၢစွဲဒီး နမူနၢစွဲ ဒီပုၢ်ဝဲၢ်မုၣ်ဒုးလဲၤဟးတုၤလၢယအိၣ်နီတပျၢ်ဒံးဘၣ်. တၢ်ဝဲစကဲးတသ့ယဲ ဒီပုၢ်ဝဲၢ်မုၣ်နီၤ. ဝဲစကဲးမ့ၢ်သ့ဒီးကိညါယဲ. နီၢ်က့သၣ်, နီၢ်က့သၣ်ဒီး အီၣ်ဝံၤမုာ်ဝဲ. ဝဲဒၣ်အိၣ်လၢဟံၣ်အီၣ်န့ၢ်ကျၢၢ်န့ၢ်သၣ်, ပနီၢ်က့သၣ်ပတိၢ်စုယဲ, ကျဲတမုၢ်လၢအိၣ်ထံန့ၣ်. ညါထီၣ်ညါ. လီၤဘၣ်, မ့ၢ်တဆၢဘၣ် ပထံၣ်နီၣ်ယသၣ်လီၢ်လံဝဲ. လီၤဘဲလီၤဒီးဘၣ်ဖုလီၤလီၤ. တဖုလီၤဘၣ်ဂၤဂၤဒီး နဒ့ပိာ်လိဒီးတၢ်လီၢ်ခံပူၤလီၤ. ဝံၤ. ဘီဝါကျ့န့ၣ်အိၣ်ရၣ်. အဝဲလၢပှၤဒီး ဆ့ၣ်နီၤကဲလီၤဘဲဒၣ်. တၢ်ဃုထံန့ၣ် မ့ၢ်ထီနီၤ, တၢ်ဃုထံ, ဒီဒူၣ်, ယလဲၤန့ၣ်ဂၤနံၤမ့ၢ်ကဲ, မၤမ့ၢ်ဒ်, တလီခီအံၤဒီး, နီၢ်ဘၣ်ကွၢ်လၢနခိၣ်ခီမၤဘဲန့ၣ်, ဘဲ, မ့ၢ်လၢလီခီနၤ, မုၢ်ဟါ, ဒီးအဘုဟဲက့ၤဆဲလီၤယဲၢ်ဒီး, ယဟဲက့ၤတုၤမုၢ်ဂီၤ ယမံယပျၢ်ဒီး, ဘၣ်တဘျဲၣ်, ဒီး ပုၢ်ဖိဝဲၢ်ဖိ ကိးဖိဒိၣ်ဖိ ဖိဒိၣ်ကၢ်လံၤနီၤ, အဝဲဒီးတၢ်ခွါညါ, တုၤဒီးလၢပဒီပုၢ်ဝဲၢ်ဒီးလံ, ပှၤတၢ်ဒီဒုးစ့နဝဲ, ဒီပုၢ်ဝဲၢ်လဲၤပၢဝဲတထံၣ်ပိၢ်လၢဝဲဒၣ် မၤသးယလီၤညၣ်လဲၤလဲၤဧါ, ဘၣ်ပပိၢ်လၢယၤဘျီဘျီ ပုၢ်ဖိဝဲၢ်ဖိဒီး ပှၤနမၤလၢပှၢ်ပူၤလဲၤလဲၤ ဘၣ်ဘျီခီပထီၣ်တကဲလၢၤဒီး, ဘၣ်ဘျီမဲာ်သၣ်လီၤမၢ်ဆူၣ်ဆူၣ်လၢၤဒီး, လၢစကဘျါဒီး ဒီးဖုမုၢ်ကီၢ်မး, ဘၣ်ကီး ပုၢ်ဝဲၢ်ဖိနီၤ, တၢ်ခီညါန့ၣ်ဒီပုၢ်ဝဲၢ်, တၢ်ဖးလီၤလး တၢ်ဒိးအိၣ်နီတမံၤဘၣ်, ဘၣ်ဘျီ, ဃုအီၤလံ ပုၢ်ဖိဝဲၢ်ဖိနီၤ, ဘၣ်ဘျီန့ၣ် ပဃုအီၤလံ, တခီတဘျီန့ၣ်, အဝဲကလၢလၢပှဲၤကိးဘျီဒဲးဘၣ်. တညါ, စံးကျိဘၣ်, ပှၤညါဂုၢ်, ဖီထံဝံၤမး, ပှၤဒီပုၢ်ဝဲၢ်ဆိက့မၤဒ်ဖၠးကါဖဲန့ၣ်ဒုးဒီး, ဒီပုၢ်ဝဲၢ်နဖၠးမ့ၢ်န့ၢ်န့ၣ်ဂ့ၤဒၣ်, နထိၣ်ကွၢ်သုဖီခိၣ် 70, ပှၤဟါလၢ 70, တအိၣ်ဒံးထူကၢၤဒ်တၢ်ထံၣ်ညါ, ယဲဘၣ်ဒီးယဘၣ်ဖၠးယလီၤဒီပုၢ်ဝဲၢ်ယဲ, ဖၠးန့ၢ်ညီဖြး, တၢ်ဝဲဘၣ်ဒီး ပုၢ်ဖိဝဲၢ်ဖိ, ကါဖဲနီၤ အကလၢအဝဲဖဲနၤယဲ, အဖဲနၤယဲ, အဝဲအီၣ်ဒံးဘၣ်နၢ်ထံ, ဒဲးအီၣ်လၢကါဖဲ မုၢ်ဟါယသးသူအီၣ်လၢညီယဲ, သးသူအီၣ်တၢ်နုၢ်ထံ, တၢ်နုၢ်ထံထီဒၣ်ဟီ, သးသူအီၣ်တၢ်ဆၢ တၢ်နုၢ်တၢ်တကျိာ်ဘၣ်, ယတၢ်နုၢ်ထံလၢသးဖျၢၣ်လီၤ, လၢစ့ၢ်ကီးယဘၣ်ယမူခိၣ်စူၤလၢာ်နီၤ, တၢ်ကိၢ်တအိၣ်လၢယဘၣ်ဘၣ်လီၤ, တနၤယဘုမၤကီၢ်ထီၣ်ဘၣ်နီၤမးလၢာ်, ဒ်မၤမ့ၢ်နီၤယဲ, ပှၤနၤမ့ၢ်လၢခိၣ်ခီယကဲ, အဝဲလံဘှီလံရၣ်ပာ်ဒဲး ဝဲကွၢ်ဂၤယနံၤဂၤလဲၣ်, အဝဲနံၤဂၤကွဲးကွဲးယဲန့ၣ်, ယက့ၤမၤပှၤသရီယဲန့ၣ် ကဲဘၣ်ထဲအဘုဖိယဲ, ကဲဘၣ်ထဲဘုဖိယဲ, ပှၤမၤဂီၤလံ, တၢ်ယီမ့ၢ်ဝံၤဒီးဟဲလီၤယဲလဲၣ်, နၤဂၤဒုး, ညါဘၣ်မ့ၢ်, အမ့ၢ်လၢဒိၣ်ဒိၣ်ဒိၣ်အီၣ်ဝံၤမ့ၢ် အဝံၤဒီးဟဲလီၤ, လၢတၢ်ကီရၣ်နီၤ, မ့ၢ်ဒီပုၢ်ဝဲၢ်ဟဲနီတဘျီနီၤ, လဲၤခးညၣ်နီၤ, လၢနၤဘၣ်သးထံၣ်လၢနခးညၣ်, အဝဲခးညၣ်သ့, ခးညၣ်သ့, ယလဲၤပှ့ၤနၢ်သ့ ပှ့ၤဖိလဲၣ် ခံဖိ, ဒီးဒိၣ်ခံဂၤန့ၣ် ဝဲလဲၤအီၣ်သ့လၢဝဲယူၤထံတဘၣ်လၢၤ, တၢ်ထံၣ်ညီလီၤ တၢ်ခါနၤသ့ဘၣ်, မ့ၢ်ယဲမၤမ့ၢ်န့ၣ်, ယမ့ၢ်လဲၤဒီး, ယညၣ်မ့ၢ်ကဲအဘျီညါ ယမၤနၢၤလၢခွဲးညၣ်ထံ, အဖိဘၣ်ဒီးဟါ တၢ်ဖိမးဝဲတကိးကဲန့ၣ် တခွဲး 10 10 ဘျဲၣ် တၢ်အ့ၣ်ဂီၤခံဘိသၢဘိ, တသ့ၣ်ညါတ့ၢ်အီၤလဲၣ်, တနံၤညါဝဲလၢအိၣ်ကဘီကီးဒုး, ပှၤတအိၣ်ထဲညၣ်ထံဘၣ်ဒုးနၢ်ဝဲ, ပှၤကထဲအီၣ်တဘိဝဲ, လၢပှၤညၣ်ထံဒုးခါမ့ၢ်, နီၢ်မိၢ်, နကွၢ်နီၣ်ဘၣ်ညၣ်ထံဒံးဖျဲၣ်ဖျဲၣ်လဲၣ်, ကွၢ်နီၣ်ဘၣ်ဟ့ၣ်နီၤဒီပုၢ်ဝဲၢ်ဒီး ယိပှၤဃုဘၣ် ယဃုအီၤတန့ၢ်အီၤကဂၤ ယန့ၢ်အီၤလၢညါ, ယတပာ် န့ၣ်မၤလီၤဟ့ၣ်အီၤမ့ၢ်ဒီး, မ့ၢ်ဝဲလဲၣ်, အီၣ်ဘိဘိညါ, အီၣ်မ့ၢ်လီၤကစကီးပၠးဒီး, ကီးပၠးဒီးအီၣ်မ့ၢ်နးချုးလဲၣ်, စကီးပၠးတလီၤဘဲဘၣ်တီတီလဲၣ်, အိၣ်ခံဒိၣ်ကစၢ်ခံဒိၣ်, အဝဲဒၣ် မုၢ်ဂၤဖးဒိၣ်ဒံးဖျၢၣ်ဒီး, တၢ်အိၣ်ဒံး ဖးဒိၣ်ဒံးဖျၢၣ် ညၣ်ထံဖျၢၣ်, ယဲဝဲဒိၣ်ကဒံ, အိၣ်မူနီၤဒီး, တနၤ ဘိဘိဘိ, လီၤတံၢ်, ညၣ်ထံဒုးလၢန့ၣ်မၤယံာ်လီၤ မၤတၢ်ဃ့အဃ့လီၤ. ဒီးလိမ့ၢ်နီၣ်ဘျဲဒီး ဘျဲဆိလၢညါလီၤ. တၢ်ဃ့ပူၤပူၤဒၣ်ဝဲအူ ဘီဘီန့ၣ် ပှၤ မၤပှၤအီၣ်မ့ၤနါချုးဒီးအီၣ်မ့ၤကဲ ကနၣ် ပုၢ်ဖိဝဲၢ်ဖိနီၤ, အဝံၣ်မုာ်ဒီး ပဒီပုၢ်ဝဲၢ်တဘျီလီၤလံနီၤ. ပှၤယဒီပုၢ်ဝဲၢ်တၢ်ကစၢ်နီၤ စံးဘျုးစံးက့ၤတသ့ယဲဘၣ်ဘျီ, ကစၢ်လဲၤဟးလၢယအိၣ်, ဘၣ်ကၠီဃဲယဲလီၤ, ဘၣ်ဘျီပုၢ်ဖိဝဲၢ်ဖိနီၤ ကစၢ်အဲၣ်ဒိးလဲၤဟးလၢယအိၣ်ယဲ. မ့ၢ်လဲၤလၢခံဘၣ်မနုၤ ပှၤကၠိကယၤဘၣ်, လၢကျဲးစၢး ဘၣ်ဒီးလိၣ်ဒွဲၣ်စး, ဘၣ်ဒီးကကိညါထံ, မ့ၢ်မၤကလီယၤမ့ၢ်ချုး အဝဲဂၤဟးတချုး, တၢ်ကွၢ်ကးဒီးဂၤက့ၤ, ယဲယနီၢ်စ့ၢ်ကီးဒ်တသ့အါ, မ့ၢ်လၢလိၣ်ဒွဲၣ်စးဒ်ဒီးလၢဂၤသွါလဲၣ်, လၢမဲာ်တူၢ်န့ၣ်လီၤ. သ့န့ၣ်, ဝံၤကိးမီၤလီၤ ပုၢ်ဖိဝဲၢ်ဖိနီၤ မ့ၢ်လီၤဘဲဒီးဝံၤ, တၢ်အီၣ်ဒီးဘုတၢ်ကဲလီၤနီၤ. ဘၣ်ဘျီဃုအီၣ်ဃါမ့ၢ်ချုးဒီး အီၣ်ဘၣ်ယံၤ, ဘၣ်ဘျီဃုအီၣ်မ့ၢ်တချုးဘၣ်ဒီး ဘၣ်မၤလၢပှၤဆဲးပူၤနီၤ. ယတဆဲးတၢ်ကစီၤပၢဒိၣ်လိာ်, မ့ၢ်ဘၣ်ဆဲးတၢ်ဘၣ်တီၤဒုးဟဲလီၤကဲဘၣ်ဘၣ်အီၣ်ဘၣ်ပၢၤပၢၤ, ယတကွၢ်ဆဲးတၢ်လူခိၣ်လိာ်တၢ်လဲၤကွၢ်, ကချုးလၢဝံၤဘီၣ်, မၤကဘၣ်န့ၣ် ကကန့ၢ်ဒီးလံ ဒီပုၢ်ဝဲၢ်ဧၢ. ပှၤ ယဲဒုးလီၤဘဲညါလၢမ့ၢ်ဒၣ်လၢပှၤဖးက့ၤ ဘၣ်ကွၢ်က့ၤလီၤ. လီၤတံၢ်လီၤတံၢ်, ပှၤဒါဘိဘိနီၤဒ်လဲၣ်. ဝဲဒီးပုၢ်ဖိဝဲၢ်ဖိ, ပလဲၤဟးလၢပဒီပုၢ်ဝဲၢ်စီၤပျၢ်အိၣ်နီၤ, မ့ၢ်တၢ်ဃုတၢ်ဂၤနီတမံၤဘၣ်, ဝဲယဟဲဆၢဒိးအီၣ်ညါသိးတၢ်လီၤနီၤ. ကီၢ်ဘံအီၣ်မ့ၤဝံၤမ့ၢ်ဧါ, အီၣ်ဝံၤအီၣ်ကးကး, ဖီတၢ်ဝံၣ်မးအမါန့ၣ်, မ့ၢ်လီၤဘဲဒီးဝံၤနီၤ, လီၤဘဲသ့ၣ်ဝံၤ, ဖီတၢ်ဝံၤ, ဝံၤမးနီၤ. အဝဲ ပှၤကစၢၢ်ခိၣ်ဖီတၢ်ဒီး အါတက့ၢ်လၢဝံၤလီၤ ပုၢ်ဖိဝဲၢ်ဖိနီၤ. ဝဲဒီးပက့ၤကဒါလီၤလံနီၤ. ဝဲဒီး စံးဘျုးဘၣ်စ့ၢ်ကီး ဒီပုၢ်ဝဲၢ်စီၤပျၢ်နီၤ, ပှၤဒိးအီၣ်ပှၤမ့ၤ, ပဟဲပှ့ၤအီၣ်တၢ်နီတမံၤဘၣ်. ကလဲၤပှ့ၤအီၣ်ပှၤထီၣ်ညၣ်နီၤ, တၢ်ဃုအီၣ်ဃုတၢ်တချုးယဲဘၣ်, တၢ်စူၤတၢ်အုၣ်ယဲ. ဒီးစံးဘျုးစ့ၢ်ကီး ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် လၢကွၢ်ဝဲဒၣ်မူ ကိးဂၤဒဲးနီၤ, လၢပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဂၤဒဲး, ဒီးဒိၣ်လီၤဆီဘၣ် ဒီပုၢ်ဝဲၢ်ပုၢ်ဖိဝဲၢ်ဖိနီၤ, ပဟးလိာ်ကွဲလီၤ ပှၤသးထံသၢဂၤ, အဃုမိၢ်အလူၤအသ့ၣ်ညါဘၣ်, ပှၤလၢမ့ၢ်တၢ်ဝဲ, တၢ်ဘျုးကိးဂၤဒဲးလီၤ.